နံၤလၢအဂ့ၤ နံၤလၢအဂ့ၤ ကိးမီၣ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ တိၢ်လီၤသးကဒီးယၤဒီး ကၠီဒံနိ ဒံနိဝဲဖိ ခုတၢ်ကစီၣ်ဒီးတၢ်ပဲာ်ထံနီၤဖးနီၤ. တၢ်ကစီၣ်တခါအံၤဒီး ဟးထီၣ်လၢမဟါလံ. ဘၣ်ဆၣ်တၢ်လၢကကဲထီၣ်သးန့ၣ် ပကခိးကွၢ်ဃာ်ခဲမုၢ်ဆ့ၣ်တနံၤလၢ 25 သီ တနံၤညါဃီ 24 ယၤနီၤ. အဃိန့ၣ် တၢ်ကစီၣ်တုၤလၢဟးထီၣ်ဒ်အံၤတဘျီဃီန့ၣ် အကဲဝဲဒၣ်ခံမျိုးနီၤ. တၢ်တမျိုးန့ၣ် မ့ၢ်တၢ်ဒုးပလီၢ်, ခံမျိုးတမျိုးန့ၣ် အကမ့ၢ်ဝဲတၢ်နီၢ်ကီၢ်, ပကိးမ့ၢ်လၢကသိဝဲ psychology ဧါ, တၢ်ဒုးဘၣ်ဃးလၢသးဂ့ၢ်ပီညါ ပတသ့ၣ်ညါဘၣ်. အဝဲဘၣ်ဃးလၢယကပဲာ်ထံနီၤဖးတၢ်ကစီၣ် ဘၣ်ဃးလၢရၤမတံ အဂ့ၢ်အကျိၤတစဲး မၠၣ်ဝတံၤ ပကတဲဘၣ် ပမ့ၢ်တဲထီၣ်ရၤမတံဒီး ပကသ့ၣ်နီၣ်ထီၣ်ဝဲဒၣ် BGF မ့တမ့ၢ်ဘၣ် KNA နီၤ, သုးခိၣ်ဖးဒိၣ်ဆံသူးအတၢ်ဟူးတၢ်ဂဲၤတကးဒံးဘၣ် လၢတၢ်ကစီၣ်တဲဝဲဒၣ်န့ၣ် မ့ၢ်တကးဘၣ် ပၣ်ဃုာ်ဝဲဒၣ်ဒီး KNU ဒီး PC ဒီး DKBA ခဲလၢာ်ခဲဆ့ အဝဲန့ၣ် လီၤပြံလီၤပြါပှၤမၤ scammer သ့ၣ်တဖၣ်န့ၣ် အဝဲဒၣ် ပကတဲယၤလဲၣ် ဒီပုၢ်ဝဲၢ် BGF ဘၣ် DKBA ဂုာ်ကျဲးစၢးတိပြဲးစၢၤ လဲၤကိၢ်လၢတၢ်ကစီၣ်ဟးထီၣ် ဂုာ်ကျဲးစၢး လူၤဖီၣ်စၢၤ လူၤသ့စၢၤ လဲၤကိၢ် မုၢ်တနံၤန့ၣ် မၤသးဒ်လီၤန့ၣ် ဒီပုၢ်ဝဲၢ် ပယီၤ ပယီၤန့ၣ် ကလဲၣ်ကလဲၣ်န့ၣ် အတအဲၣ်နၤဘၣ် အသးဟ့နၤ ဒ်လဲၣ်ဒ်လဲၣ်န့ၣ် အီၣ်ဘၣ်နဘျုးနဖှိၣ် အသးတလိၤဘၣ် အသးကိးပူၤဘၣ် တဲတခွဲးအိၣ်နွံဘ့ၣ်ညါဟုးဖၢပူၤန့ၣ် နကနၣ်ပျးပှၤ အမုၢ်ကတၢၢ်တဂၤန့ၣ် တဲဝဲဒၣ် ပယီၤလၢအမုၢ်ကတၢၢ်ဒီးနၤတဂၤန့ၣ် အသးကံၢ်ပူၤန့ၣ် အိၣ်ဒီးတခွဲးနွံဘ့ၣ်ဒံး ကနၣ်ပျးကွၢ်. တၢ်ကစီၣ်တခါအံၤန့ၣ် နတံၢ်ကွဲးလီၤဝဲဒၣ် အဃိသတးန့ၣ် အဝဲမ့ၢ်ပှၤမၤတၢ်ကစီၣ်လၢထံဆၢကီၢ်ဆၢဒီးပှၤပဲာ်ထံနီၤဖးတၢ်တဂၤ ဘၣ်ဆၣ်သနာ်က့ ယဲယကမၤလၢအဖုၣ်လီၤ ယတမၤထီထီဘၣ်နီၤ ကၢ်ကီၢ်မနံၤတီၢ်ပူၤ ဒီးတၢ်ကစီၣ်န့ၣ် ကွဲးလီၤဝဲဒၣ်လၢပယီၤကနီၣ်ဟးထီၣ်ကွံာ်ဝဲဒၣ် ပယီၤအသုးန့ၣ် ကနီၣ်ဟးထီၣ်ကွံာ်ဝဲဒၣ် KNA လၢအမ့ၢ် BGF န့ၣ် လၢ 25 သီ တလါညါအံၤ ခဲမုၢ်ဆ့ၣ်အံၤ ပတဲလိၤလိၤ 25 သီ January ဒီးတၢ်ကစီၣ်န့ၣ်တဲဝဲဒၣ် တၢ်မ့ၢ်ကဲထီၣ်သးဒ်အံၤန့ၣ် တရၢးကွၢ်ဝဲလၢပှၤကဃ့ဃီၤလၢကီၢ်ကၠီၣ်တဲၣ်ပူၤ တပူၤတပြၢၤညါ လၢပယီၤတၢ်ဆီၣ်တနံၤအဃိ, အဃိသတးန့ၣ် ယိၤသုးမုၢ်ဒိၣ်စ့ၢ်ကီး အိၣ်ကတဲာ်ကတီၤသးလၢကဘၣ်ခိးတူၢ်လိာ် ကွၢ်ထွဲဝဲပှၤလၢကဃ့ဃီၤသ့ၣ်တဖၣ်, တၢ်လၢယိၤသုးမုၢ်ဒိၣ်အသးဂ့ၤလီၤ. သးဂ့ၤလီၤ. အဝဲသ့ၣ် ကွၢ်တၢ်ကိးကပၤဒဲး တမၤတၢ်ဒ်သိး မင်းအောင်လှိုင် အတၢ်မၤဘၣ်. ဒီးတဲဝဲဒၣ် ကနီၣ်စံၣ်ထီၣ်ဝဲဒၣ်ပှၤလၢအအိၣ်လၢဟီၣ်ကဝီၤဖဲရၤမတံအပူၤသ့ၣ်တဖၣ် စးထီၣ်လၢ KNA ဒီး KNU ဒီး PC လၢဃုာ်ဒီး DKBA အခီပညီ ပယီၤအဲၣ်ဒိးဟဲဖီၣ်က့ၤဝဲဒၣ်ရၤမတံအဟီၣ်ကဝီၤခဲလၢာ်ခဲဆ့, ကအိၣ်က့ၤဒၣ်လၢပယီၤတၢ်ပၢဖီလာ်, တၢ်ဂ့ၢ်ကဲထီၣ်သးဘၣ်မတၤဒ်လဲၣ်, အဝဲအိၣ်ဒီးတၢ်ပျံၤတၢ်ဖုး, ပယီၤသုးမုၢ်ဒိၣ်အိၣ်ဒီးတၢ်ပျံၤတၢ်ဖုးလၢ ပကတဲဒ်လဲၣ်နီၤ, ကီၢ်ခိၣ်, ပကတဲမးဘၣ်ထွဲဒီး ကီၢ်ခိၣ်နၢၤဒါစ့ၢ်ကီး လၢအဝဲကဲထီၣ်ကီၢ်ခိၣ် လၢကီၢ်သူလ့ၤ army တကပၤ, ပယီၤန့ၣ်အိၣ်ဒီးတၢ်ပျံၤတၢ်ဖုး တၢ်ဘၣ်ယိၣ်ဒိၣ်မးလၢဟီၣ်ကဝီၤဝဲအံၤ, အဝဲတၢ်ကလဲၤကွံာ်လၢ ပှၤကၢ်ဃၢၤစုပူၤဒီး ကအိၣ်လၢကညီတၢ်ပၢတၢ်ပြးအဖီလာ်ခဲလၢာ်ခဲဆ့, အဝဲဒၣ်န့ၣ် အတၢ်ခွဲးတၢ်ယာ်လၢကဟဲထီၣ် ကဖံးကမၤတၢ်လၢထံဆၢကီၢ်ဆၢကဆဲးကျိး ဒီးကီၢ်ကၠီၣ်တဲၣ်အတၢ်တညီလၢၤဘၣ်နထံၣ်ဧါ. အနီၢ်ကီၢ်န့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်လၢကညီဖိစ့ၢ်ကီးလီၤ ဒီပုၢ်ဝဲၢ်နီၤ. ပှၤမ့ၢ်မၤပှၤဒ်အံၤ ပှၤမ့ၢ်နီၣ်ဟးထီၣ်ကွံာ်ပပှၤကလုာ်လၢအအိၣ်တ့ၢ်လံလၢထံဆၢကီၢ်ဆၢဒီး သူၣ်လီၤတ့ၢ်လံမုၢ်ကျိၤဝဲၤကွာ် ဒီးတၢ်ကူၣ်ဘၣ်ကူၣ်သ့အကျိၤ ဆူၣ်ချ့ဝဲၤကျိၤ ကွၢ်ထွဲတ့ၢ်လံ ပှၤကလုာ်ကညီသ့ၣ်တဖၣ် မ့ၢ်ဖီၣ်လီၤက့ၤစုဒ်ယဆိကမိၣ်သးလၢ ပယီၤကျဲပာ်ယၤ, ဒုးဒီးဒုးယၤ, ဒုးမး အနံၣ်ကၠိကၠိ လါလါကၠိကၠိ, တၢ်ပၢဆှၢ 77 နံၣ်လံဒီး ကညီဟ့ၣ်လီၤသး ကညီတပျံၤတၢ်ဒီး ဖီၣ်လီၤစုမၤဃူမၤဖိးဒီးတဘျီဒီး ဒုးကဲထီၣ်က့ၤထံကီၢ်သဘျ့ ဆိကမိၣ်သးကဟိၣ်ပ့တၢ်ဃီသ့, တဲပယီၤတဘၣ်ဘၣ် တဲလိာ်ကွဲးဘၣ်တဖျၢၣ်. အဝဲဒၣ်န့ၣ် မင်းအောင်လှိုင် အိၣ်ဝဲတၢ်တသ့ဘၣ်ခီဖျိလၢ သုးခိၣ်နၢၤဒါ တီၣ်ထီၣ်တၢ်ပၢတၢ်ပြးဒီး ဒုးအိၣ်ထီၣ်ဝဲထံကီၢ်သဘျ့လၢကပူၤဖျဲးဒီး အဝဲသ့ၣ်အတၢ်စိတၢ်ကမီၤအဃိ တၢ်ဂ့ၢ်ဝဲအံၤ ပိာ်ထွဲထီၣ်ခံ ယတၢ်ပဲာ်ထံနီၤဖးမ့ၢ်တၢ်အဝဲန့ၣ်လီၤ. ဒီးမ့ၢ်တဖီၣ်ဃံးဝဲဘၣ်န့ၣ် ဟဲထီၣ်တၢ်ဖီၣ်ဃံးဝဲ ဝံသးစူၤပှၤဘၣ်တမုာ် မၤပျံၤမၤဖုးဖီၣ်ဃံးဝဲပကညီဖီၣ်စုကဝဲၤသ့ၣ်တဖၣ်, ပကညီတၢ်ပၢဆှၢသ့ၣ်တဖၣ် ဒ်သိးလၢကပဲခံလၢအအိၣ် ဘၣ်ယိၣ်ဝဲဒိၣ်ကတၢၢ်လၢပှၤကညီန့ၣ် ကဃူကဖိးက့ၤတဖုဃီ ဒီးကဒုးအိၣ်ထီၣ်ထံကီၢ်သဘျ့တပူၤဃီ, ကိးက့ၤဒီးတၢ်ပၢတၢ်ပြးလီၤဆီလၢတဘၣ်ဃးဒီး Burmese ဗမာဘၣ်, မြန်မာဘၣ်. အဝဲန့ၣ်မ့ၢ်တၢ်လၢပယီၤပဒိၣ်ပျံၤဝဲဒၣ်ဒိၣ်ကတၢၢ် တဲမၤပှဲၤနီၣ် တဲအါအါဒုးတဲတသ့က့ဘၣ်နီၤ. အဝဲဒၣ်န့ၣ် တဲဝဲဒၣ်ပယီၤတထီၣ်ခၣ်ဝဲဒၣ်ဘၣ် ဘၣ်ဃးလၢ KNA န့ၣ် พม่า กองทัพพม่า รัฐบาลพม่า ไม่รับรอง နကထီၣ်ခၣ်ယၤလဲၣ် KNA ပှၤကစၢ်ကလုာ်ပှၤကစၢ်ပၢလီၤသးဒီးပှၤဒုးအိၣ်ထီၣ်ဝဲဒီး ပှၤဒုးအိၣ်ထီၣ်ဝဲကီၢ်သူလ့ၤအသုးမုၢ်ဒီး တၢ်တဘၣ်နသးဘၣ်နထီၣ်ခၣ်ယၤလီၤ လၢညါနတထီၣ်ခၣ်နီတဘျီ ပှၤကဘၣ်ကဲန့ၣ် နပျဲကကဲန့ၣ် နထွံၣ်မးမးဖဲ ထံဆၢကီၢ်ဆၢပှၤမၤတပ့ၤလၢၤက့ဘၣ်. ဒီးပှၤ တၢခံသၢ နဖီၣ်ဃံးပှၤညီတမီၢ်အံၤ ယဆိကမိၣ်တမ့ၢ်တၢ်အညီဘၣ် တၢ်ဒုးကကဲထီၣ်ဒၣ်ဃီ လၢယတၢ်ပဲာ်ထံနီၤဖးကဲထီၣ်ဒၣ်ဃီ ပဒီပုၢ်ဝဲၢ် KNA မ့ၢ်ဂ့ၤ DKBA မ့ၢ်ဂ့ၤဒီး KNU မ့ၢ်ဂ့ၤ မ့ၢ်ဖီၣ်လီၤစုဒီး မ့ၢ်မိၣ်သးနီၢ်စံၣ်ဝဲနီၢ်စံၣ်ဒၣ်ဝဲသး ကဘၣ်ဟဲပာ်တ့ၢ်ဝဲအဃံတပူၤက့သၢနီၤ လၢရၤမတံအဟီၣ်ကဝီၤသ့ၣ်တဖၣ် ပကတဲမးဒ်န့ၣ် အဝဲမ့ၢ်တၢ်ကစီၣ်လၢကကဲထီၣ်သးခဲမုၢ်ဆ့ၣ်တနံၤ 25 သီ ပဘၣ်အိၣ်ခိးကွၢ်ဒီးလၢတၢ်ကစီၣ် update တထံၣ်ဒီး OK ပဆၢမုၢ်လၢ်ဒီးဆၢဂ့ၤဆၢဝါ ပဒီပုၢ်ဝဲၢ်ကညီဖိကိးဒူၣ်ဒဲးကိးဖုဒဲး လၢတၢ်ဃူတၢ်ဖိးမ်ကလီၤဘၣ်လၢပဒီပုၢ်ဝဲၢ်ကညီခဲလၢာ်ခဲဆ့အကျါ တၢ်လဲၤလၢညါလိာ်သးလၢတၢ်ယူးယီၣ်ပာ်ကဲလိာ်သး, တၢ်လဲၤလၢညါလိာ်သးလၢတၢ်ဃူတၢ်ဖိး မ်ကကဲထီၣ်ဒၣ်လၢကညီဖိကိးဒူၣ်ဒဲးအကျါ ဃူဃူဆူတၢ်မၤနၢၤအဖီတၢၢ် ဆၢဂ့ၤဒီပုၢ်ဝဲၢ်လၢယသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.